ဟါလၢအဂ့ၤနီၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ တဟါညါအံၤ October 18 သီ 2024 ဟါလီၤခီယအိၣ်နီၤ. တဟါညါယကဟဲတဲဝဲဒၣ်တၢ်ကစီၣ်ခံဘိနီၤ သမူသကိးနီၤ ဘၣ်ဝဲဒၣ်လၢ weekend အဃိသတးန့ၣ်ဒီး ပကဟဲတဲန့ၢ်လိာ်သးတဟါညါအံၤခံဘိ, တၢတဘိယကတဲဝဲဒၣ်ဘၣ်ဃးလၢအံၣ်စရ့လးတၢ်ဂ့ၢ်, ခံဘိတဘိယကတဲဘၣ်ဃးလၢ Russia Ukraine တၢ်ဂ့ၢ်န့ၣ်လီၤ. ဘၣ်မနုၤအဃိလဲၣ် အဝဲတၢ်ကစီၣ်အ detail အိၣ်ဝဲဒၣ်အါမးလၢ ဘၣ်ဃးလၢ Russia Ukraine အဃိန့ၣ် ယမ့ၢ်တဲယီၤန့ၣ် ကဆှၢအဃိန့ၣ် ယကတဲခွဲးဖးခံဘိန့ၣ်လီၤ. ပှၤလၢမ့တမံဘၣ်ဒီး ဟဲက့ၤကွၢ်ကဒီးအသီတဘိ ခဲကအု လၢ Ukraine Russia တၢ်ဂ့ၢ်န့ၣ် တၢ်ပိာ်ထွဲလၢအရ့ဒိၣ်လၢပကြၢးသ့ၣ်ညါအိၣ်အဃိဒီး ပဟဲ share န့ၢ်ဝဲလိာ်သးမ့ၢ်နီၤ. ခဲခဲအံၤန့ၣ် ပကတဲဆိဝဲဒၣ်လၢအံၣ်စရ့လးအတၢ်ဒုးတၢ်ဂ့ၢ်ပိာ်ထွဲလၢ Middle East တၢ်ပြဿနာသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ပိာ်ထွဲမဟါလၢယဲယၤစံဝါတၢ်သံတၢ်ဂ့ၢ်န့ၣ် ပကတဲအါထီၣ်န့ၢ်လိာ်သး information လၢတဟါညါအံၤန့ၣ်လီၤနီၤ. ယမၤန့ၢ် original တၢ်ကစီၣ်အ link သ့ၣ်တဖၣ်ကအိၣ်ဝဲဒၣ် YouTube တၢ်ဂီၤမူဖီလာ် ပှၤလၢအမ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. အဆိကတၢၢ်န့ၣ် ပကဒုးကနၣ်ဝဲဒၣ် Netanyahu အံၣ်စရ့လးအကီၢ်ခိၣ်အတၢ်ကတိၤလီၤ ဖဲလၢဘျီအဝဲအံၤလၢအဝဲ ဘၣ်မနုၤဃိလဲၣ်နီၤ ယဲယၤစံဝါတၢ်သံန့ၣ် ကဲထီၣ်သးဖဲ October 16 သီန့ၣ်လီၤ. October 16 သီလၢအဝဲအံၣ်စရ့လး IDF သုးလဲၤဝဲနုာ်လီၤခးတၢ်လၢ Gaza ပူၤလၢ Rafah မ့ၢ်တၢ်လၢအလီၤကမၢကမၣ်လီၤနီၤ. ဒီးတုၤလၢခဲခဲအံၤဟီဒ်န့ၣ် ပတနၢ်ဟူဘၣ်ဝဲဒၣ်လၢ Hezbollah ယီၤ Hamas ယီၤ Iran ယီၤ တတဲတၢ်နီတမံၤဒီး တ confirm ဝဲဒၣ်လၢ မ့ၢ်ယဲယၤစံဝါသံသပှၢ်ကတၢၢ်ဧါ တသံဘၣ်န့ၣ် ပှၤတနီၤသးဒ့ဒီ ဖဲဖဲဒီးပကကနၣ်ဝဲဒၣ် Netanyahu အံၣ်စရ့လးကီၢ်ခိၣ်ကတိၤတၢ်တဆီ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 ဒီး ပကတဲန့ၢ်လိာ်သးဒီး ပကဒုးနဲၣ်လိာ်သးဒီးတၢ်ဂီၤမူ လၢတၢ်ကဲထီၣ်သးသ့ၣ်တဖၣ်န့ၣ်လီၤ. ကွၢ်ဝဲဒၣ်ဖဲဖဲအံၤနီၤ. It was the bloodiest attack on the Jewish people since the of this day of sheer evil is no more. Yehia ago, Yehia Sinwar, they burned babies alive. And they took some 250 men, 251 women, men, and children hostage to the dungeons of Gaza. Today, the mastermind of this day of sheer evil is no more. Yehia Sinwar is dead. He was killed in Rafah by the brave soldiers of the Israel Defense Forces. While this is not the end of the war in Gaza, it's the beginning of the end. To the people of Gaza, အဝဲ သုနၢ်ဟူလီၤနီၤ ယဲယၤစံဝါ incident နီၤ အဝဲဘၣ်တၢ်မၤသံအီၤလၢ Rafah ဖဲဖဲန့ၣ်မ့ၢ်နီၤ အသံဝဲဒၣ်သပှၢ်ကတၢၢ်န့ၣ်လီၤနီၤ. I have a simple message. This war can end tomorrow. It can end if Hamas lays down its arms and returns our hostages. တၢ်ဒုးန့ၣ်ကဝံၤဝဲဒၣ်လၢခဲမုၢ်ဆ့ၣ်သ့ အဝဲန့ၣ်တမ့ၢ်ဝဲဒၣ်တၢ်အကတၢၢ်ဒံးဘၣ်. လၢမ့ၢ်ကအု အဝဲဒၣ် Netanyahu တဲဝဲဒၣ်ဖဲဖဲအံၤနီၤ sorry. Hostage to the dungeons of Gaza. Today, the mastermind of this day of sheer evil is no more. Yehia Sinwar is dead. He was killed in Rafah by the brave soldiers of the Israel Defense Forces. While this ဝဲဒၣ်ဘၣ်ခးသံအီၤလၢ brave soldier of IDF လၢ Rafah. This is not the end of the war in Gaza. It's the beginning of the end. အဝဲတမ့ၢ်ဝဲဒၣ်တၢ်ဒုးဝံၤဝဲဒၣ်လၢ Gaza ပူၤဘၣ်, မ့ၢ်ဝဲဒၣ် တၢ်အကတၢၢ်အခီၣ်ထံးန့ၣ်လီၤ. The beginning of the end နီၤ, တမ့ၢ် the beginning of the war ဘၣ်, ကဲဝဲဒၣ် the beginning of the end နီၤ, မ့ၢ်ဝဲဒၣ်တၢ်ကတၢၢ်အခီၣ်ထံးန့ၣ်လီၤ. To the people of Gaza, I have a simple message. ပှၤကလုာ်, ပှၤကညီဝဲလဲၣ်, ပှၤကမျၢၢ်ဖိလၢ Gaza နီၤ, ယကတဲသုတၢ်ကတိၤဒ်အံၤလီၤနီၤ, message. This war can end tomorrow. It can end if Hamas lays down its arms and တၢ်ဒုးန့ၣ် ကဝံၤဝဲဒၣ်ခဲမုၢ်ဆ့ၣ်သ့နီၤ, အမ့မ့ၢ်ဒၣ်ကယၢၤဝဲဒၣ် and the beginning of the end နီၤ, ဘၣ်ဆၣ်သနာ်က့န့ၣ် တၢ်ဒုးန့ၣ်ကဝံၤဝဲဒၣ်လၢခဲမုၢ်ဆ့ၣ်သ့ ထဲဒၣ်လၢ Hamas မ့ၢ်ပာ်လီၤဝဲဒၣ်စုကဝဲၤန့ၣ်လီၤ. လဲၤမံၤအီၤမ့ၢ်နီၤ, ယူၢ်ထီၣ်ဝဲဒၣ်နီၣ်တယၢ်ဝါ. Returns our hostages. Hamas is holding 101 hostages in Gaza. 101 နီၤ, ခဲခဲန့ၣ် ပှၤအိၣ်တ့ၢ်ဝဲဒၣ် 101 ဂၤလၢ hostage လၢတၢ်ဖီၣ်န့ၢ်အီၤလၢ Gaza ပူၤခဲခဲ အိၣ်ဝဲဒၣ်လၢ Hamas အစုပူၤန့ၣ် အိၣ်ခဲခဲမ့ၢ်နီၤ, အိၣ်ဒံးဝဲဒၣ်န့ၣ် Are citizens of 23 countries, citizens of Israel. ပှၤအိၣ်တ့ၢ်ဝဲဒၣ် 101 ဂၤန့ၣ် 23 citizen ညါနီၤ, ပှၤဟဲဝဲဒၣ်လၢကီၢ်လၢ 23 ဘ့ၣ်လၢအလီၤဆီလိာ်သးလၢ အကဲဝဲဒၣ် citizen ပၣ်ဃုာ်စ့ၢ်ကီးဝဲဒၣ်ဒီးအံၣ်စရ့လး ပၣ်ဒီးယိၤယ့နီၤ, ပၣ်ဒီးကၠီၣ်တဲၣ်ယ့. But citizens of many other countries. Israel is committed to doing everything in our power to bring all of them home. အံၣ်စရ့လးဒုးအိၣ်ဝဲဒၣ်ဒီးအမူအဒါလၢလၢပှဲၤပှဲၤလၢကဟဲက့ၤကွဲက့ၤဝဲဒၣ် hostage သ့ၣ်တဖၣ်န့ၣ်လၢ safe လီၤမ့ၢ်နီၤ, လၢပူၤပူၤဖျဲးဖျဲးန့ၣ်လီၤ. And Israel will guarantee the safety of all those who return our hostages. ခီပညီ hostage သ့ၣ်တဖၣ်န့ၣ်န့ၣ် တၢ်မ့ၢ်ပျဲလီၤဂ့ၤန့ၣ် အံၣ်စရ့လးကဟံးမူဒါလၢ ကကွၢ်ထွဲဝဲဒၣ် လၢလၢပှဲၤပှဲၤ ကဒီသဒၢလၢလၢပှဲၤပှဲၤလၢမ့ၢ်နီၤ. But to those who would harm our hostages, I have another message. Israel will hunt you down and bring you to justice. I also have a message of hope to the peoples of the region. The axis of terror that was built by Iran is collapsing before our eyes. Nasrallah is gone. His deputy Muhsin is gone. Haniyeh is gone. Deif is gone. ခီပညီအဲၣ်ဒိးတဲဝဲဒၣ် message အသီတဘ့ၣ်န့ၣ် ဆူလၢ Hamas တရၢနုာ်သုနီၤ လၢဒုၣ်ဒါသ့ၣ်တဖၣ်န့ၣ် အိၣ်န့ၣ်ဒုဒီး အိၣ်က့ၤနသုလီၤနီၤ. အဃိသတးန့ၣ်ဒီး မ့ၢ်နသုကမၤဝံၤဒၣ်တၢ်ဒုးပိစၢ်ဒ်လဲၣ်, ကွၢ်ဝဲဒၣ်တၢ်လၢအပူၤကွံာ်မ့ၢ်ဧါ မ့ၢ်တဲန့ၣ် လီၤပှီၤလၢာ်လံနီၤ လီၤပှီၤလၢာ်လံ, ခိၣ်နၢ်ထီၣ်ဖဲလဲၣ်တဂၤလဲၣ်နီၤ, number one, number two, number three သံလၢာ်လံ, replace ပာ်ထီၣ်လၢအသီသံ, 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 နမ့ၢ်ကပာ်ထီၣ်လၢအသီန့ၣ်ကသံလီၤ. မ့ၢ်တဲတကပၤန့ၣ် အဝဲ Netanyahu န့ၣ် ကတိၤတၢ်ဒီးပိစၢ်ဒ်သိးလၢ အဝဲသ့ၣ်န့ၣ် အိၣ်ဝဲဒၣ်လၢတၢ်မၤနၢၤအပတီၢ်လံမ့ၢ်နီၤ, မ့ၢ်ဘၣ်တဲန့ၣ် အိၣ်ဝဲဒၣ်တၢ်မၤနၢၤအပတီၢ်လံ မၤသံဝဲဒၣ်ဒုၣ်ဒါခိၣ်နၢ်သ့ၣ်တဖၣ်န့ၣ် လၢ Hamas န့ၣ်လၢာ်လံ, ခဲကဲန့ၣ် အိၣ်တ့ၢ်က့ၤတဂၤလီၤ မ့ၢ်ဘၣ်တဲ Sinwar is gone. The reign of terror that the Iranian regime has imposed on its own people and on the peoples of Iraq, Syria, Lebanon, and Yemen, this too will come to an end. All those who seek a future of prosperity and peace in the Middle East should unite to build a better future. အဝဲန့ၣ်န့ၣ် တၢ်ကတိၤတနီၤလၢ Netanyahu, အဝဲန့ၣ်န့ၣ် တၢ်ကတိၤတနီၤလၢ Netanyahu တဲဝဲဒ်သိးပနၢ်ဟူလံမ့ၢ်နီၤ, ယၤယၤစံးဝါသံလံ. အနီၢ်ကီၢ်န့ၣ် ဒ်သိးယတဲန့ၣ် သမူသကိးသ့ၣ်သုမ့ၢ်လဲၤကွၢ်ဝဲဒၣ်တၢ်ကစီၣ် channel လၢအဂၤဒ်သိးလၢ အဝဲဒၣ် BBC, CNN နီၤ မနုၤမတၤလၢအဂုၤအဂၤန့ၣ် အဝဲဒၣ် Jerusalem တၢ်ကစီၣ်သ့ၣ်တဖၣ်န့ၣ်န့ၣ် အဝဲဒုးနဲၣ်ဝဲဒၣ်ဒီး ယၤယၤစံးဝါအသံအကၠိၣ်အဂီၤ မ်ဒ်သိးယမဟါကအု ယပျးတဘျီ ပှၤတဲဝဲတၢ်ဃာ်ဖျါတဘျီ ကွၢ်တချုး အဝဲအပျးစ့စ့တဘူၣ်စ့ၢ်ကီးဘၣ်မ့ၢ်နီၤ, ဒီးပှၤတနီၤနီၤဟဲထဲအ message လၢ Facebook လၢအကဲယ Facebook friend တရၢန့ၣ်ဒီး ယ share န့ၢ်အဝဲသ့ၣ် အဝဲသ့ၣ်ကွၢ်ဝဲဒၣ် မ့ၢ်ယၤယၤစံးဝါသပှၢ်တၢၢ်န့ၣ်လီၤ. ဘၣ်ဆၣ်သနာ်က့ဒီးနီၤ ယၤယၤစံးဝါဒီး ယၤယၤစံးဝါနာ်က့န့ၣ် အံၣ်စရ့လးနာ်က့န့ၣ် မၤလီၤတံၢ်ဝဲဒၣ် ဟံးဝဲဒၣ်အမဲ ဘၣ်မနုၤဃိလၢအဝဲတသံလီၤပှီၤခဲလၢာ်ဘၣ်နီၤ, ဟံးဝဲဒၣ်အမဲ ဟံးဝဲဒၣ်အ fingerprints ဘျီဒုဒီး အသွံၣ် အ DNA လဲၤမၤကွၢ်ဝဲဒၣ်အ body န့ၣ် လၢအဝဲ Tel Aviv န့ၣ်မ့ၢ်နီၤ, ဒီးလီၤတံၢ်လီၤဆဲးခဲလၢာ်ခဲဆ့န့ၣ် ဟဲဖျါထီၣ်န့ၣ် မ့ၢ်ဝဲဒၣ်ယၤယၤစံးဝါနီၢ်ကီၢ်န့ၣ်လီၤ. အဃိန့ၣ် ယၤယၤစံးဝါသံလံန့ၣ်လီၤနီၤ. ဘၣ်မနုၤဃိလၢအပူၤကွံာ် လဲၤအိၣ်ဝဲဒၣ်လၢထီၣ်လၢ Jerusalem လဲၤအိၣ်ဝဲဒၣ်ထီၣ်လၢအံၣ်စရ့လးန့ၣ် 22 နံၣ်ညါအဃိန့ၣ်န့ၣ် အ fingerprint အမ့ၢ်အ DNA အိၣ်ခဲလၢာ်လီၤ. ပှၤထိၣ်ကွၢ်လဲၤကွၢ်ဒီးအတၢ်န့ၣ် မ့ၢ်ဝဲဒၣ်တဂၤဃီန့ၣ်လီၤ. ဒီးဖဲဖဲအံၤသမူသကိးသ့ၣ် ယကဒုးနဲၣ်ဝဲဒၣ်သုတၢ်ဂီၤမူတခါ ကွၢ်အမ့ၢ်တထံၣ်နီၤ, ယကမၤလဲၢ်ထီၣ်ဝဲဒၣ်စဲးဖိ လၢအဝဲအံၤ ကွၢ်ဝဲဒၣ်နီၤ, အအံၤန့ၣ် တၢ်ကဲထီၣ်အသးလၢတချုးဒံးလၢယၤယၤစံးဝါန့ၣ်နီၤ, တၢ်ကခးဝဲဒၣ်ဖဲတၢးတဖျၢၣ်အံၤဘၣ်န့ၣ်နီၤ, အံၣ်စရ့လး IDF သုးန့ၣ် ပျဲလီၤဝဲဒၣ် drone ဒီးလဲၤဝဲနုာ်ဝဲဒၣ်လၢတၢးတဖျၢၣ်အပူၤန့ၣ်န့ၣ် ထံၣ်ဝဲဒၣ်ဖဲဖဲန့ၣ် ပတဲတမးဒုၣ်ဒါတဂၤ, ဒုၣ်ဒါတဂၤန့ၣ် အခီၣ်ထံးခါန့ၣ် အတဆိကမိၣ်ဝဲဒၣ်လၢယၤယၤစံးဝါဘၣ်, ကးဝဲဒၣ်ဒီးဆ့ကၤလၢ ဆ့ကၤထးဟီ ဆ့ကၤလၢအဒီသဒၢကျိချံတခါန့ၣ်မ့ၢ်နီၤ, ကးဝဲဒၣ်ဆ့ကၤလၢအဝံဝဲဒၣ်ဒီးကျိ AK တခိၣ် ဘျီဒုန့ၣ်လၢအလိၤန့ၣ် ဝံဝဲဒၣ်ဒီးစ့တပူၣ်, စ့တပူၣ်န့ၣ် အဒွးဝဲဒၣ်လၢ US dollar တကအိၣ်ဝဲဒၣ်တကလးဘျဲၣ် မ့မ့ၢ်လၢအံၣ်စရ့လးစ့န့ၣ် လွံၢ်ကလးဟီ သၢကလးဟီ something ဖဲန့ၣ်မ့ၢ်နီၤ, ဒီးအဝဲ drone တဘ့ၣ်န့ၣ် လဲၤဒိတၢ်ဂီၤမူ လဲၤဝဲနုာ်ဝဲဒၣ်လၢ အဝဲတၢးတဖျၢၣ်န့ၣ်အပူၤန့ၣ် ဒိဘၣ်ဝဲဒၣ်တၢ်ဂီၤတခါအံၤ, ဒိဘၣ်တၢ်ဂီၤ နကဆ့ၣ်နီၤဒၣ် နကထံၣ်ဝဲဒၣ်ပှၤဆ့ၣ်နီၤလၢခံဆ့ၣ်နီၤခိၣ်ဖဲတဂၤန့ၣ် အခီၣ်ထံးခါန့ၣ် အဝဲသ့ၣ်တသ့ၣ်ညါဝဲဒၣ်လၢယၤယၤစံးဝါ အဆိကမိၣ်ဝဲဒၣ်လၢဒုၣ်ဒါ member Hamas member ယိယိလီၤနီၤ, ဒီးဖဲဖဲန့ၣ် ဘၣ်မနုၤဃိလၢအဝဲပံာ်တ့ၢ်ဒံးအမဲာ်သၣ် ကးတဆ့ကၤဒီတဂၤ ပှၤတယာ်တဘၣ်ဘၣ်, ဘၣ်ဆၣ်သနာ်က့ဒီးဖဲန့ၣ် အဘၣ်ဒိမ့ၢ်နီၤ ခီဖျိသးလၢအံၣ်စရ့လးန့ၣ် strike ဝဲဒၣ်တၢးတဖျၢၣ်န့ၣ်နီၤ အဝဲဘၣ်ဒိဒီးအကဲဝဲဒၣ်ဒီးဖးကမူၣ်န့ၣ်ဒီတဂၤလီၤ ယၤယၤစံးဝါန့ၣ်နီၤ, ကဲဝဲဒၣ်ဒီးဖးကမူၣ်ဒီဒီးလဲၤဆ့ၣ်နီၤကွၢ်ဝဲဒၣ် drone ဟဲနီၤ, drone ဟဲနာ်က့ ဆ့ၣ်နီၤကွၢ်ဝဲနာ်က့ အဂံၢ်တအိၣ်လၢၤဘၣ်လၢကဘၣ်ခးဝဲဒၣ် drone ဘ့ၣ်န့ၣ် ကဘၣ်ဒုးဝဲဒၣ် drone ဘ့ၣ်န့ၣ် ဘၣ်ဆၣ်န့ၣ် ဆ့ၣ်နီၤကွၢ်ဝဲဒၣ် drone တဘ့ၣ်န့ၣ်ဒီးမၤဝဲဒ်လဲၣ်နီၤ အဝဲကွံာ်ဝဲဒၣ် drone တဘ့ၣ်န့ၣ်လၢ နီၣ်က့မ့ၢ်နီၤ အဝဲဖီၣ်ဃာ်ဝဲဒၣ်ဒီးနီၣ်က့တဘိလၢအစုလိၤ ဒီး drone တဘ့ၣ်န့ၣ် လဲၤ zoom အီၤဘူးထီၣ်ဘူးထီၣ်လီၤ အဝဲဟံးဝဲဒၣ်နီၣ်က့တဘိန့ၣ် သုကထံၣ်ဝဲဒၣ်နီၤ အဖီၣ်ဃာ်ဝဲဒၣ်နီၣ်က့ဖဲစုလိၤတဘိ ဝဲဒၣ်အဝဲကွံာ်ဝဲ အဲၣ်ဒိးကွံာ်ဝဲဒၣ် ကွံာ်ဝဲဒၣ် drone ဘ့ၣ်န့ၣ် ကဲကွံာ်ဝဲတဘၣ်ဘၣ်မ့ၢ်နီၤ တၢ်အဂံၢ်တအိၣ်လၢ ဒ်သိးပတဲနကထံၣ်ဝဲဒၣ်ဖဲဖဲအံၤမ့ၢ်နီၤ နကထံၣ်ဝဲဒၣ်ဖဲဖဲအံၤနီၤ အဝဲပဲာ်ပာ်ဘၢမ့ၢ်ဒီတဂၤလီၤ ဖဲဖဲန့ၣ်ဒီးအဝဲ ဟူးတန့ၢ်လၢၤဘၣ်နီၤ တုၤလၢအဝဲဒၣ်အံၣ်စရ့လးမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်န့ၣ် အဖီၣ်ဃာ်ဝဲဒၣ်နီၣ်က့တဘိ အဝဲကွံာ်ဝဲဒၣ် drone ဘၣ်ဆၣ်နာ်က့ကွံာ်ဝဲတဘၣ်ဘၣ်န့ၣ် နီၣ်က့တဘိန့ၣ်ဖျိး သနာ်က့ဒီးတုၤလၢအံၣ်စရ့လး IDF သုးမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလံဘျီဒ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢပှၤ strike တၢ်ပှၤလၢခးတၢ်န့ၣ်ဒီး ခးဃီၤဝဲဒၣ်ဒီးဘၣ်ဝဲဒၣ် ဖးခၢၣ်ဒၢၣ်ဒီးတၢးတဖျၢၣ်န့ၣ်လီၤပှီၤနီၤ တၢးတဖျၢၣ်န့ၣ်လီၤပှီၤဝံၤလီၤဒ်ဒီး ဒ်သိးပတဲန့ၣ်နီၤ တၢးတဖျၢၣ်န့ၣ်လီၤပှီၤဝံၤဘျီဒီး ပှၤလဲၤစံးဝဲဒၣ် ပှၤကညီ ဒီးအဝဲလဲၤထံၣ်ဝဲဒၣ်ပှၤအကၠိၣ်န့ၣ် ကွၢ်ဝဲအခီၣ်ထံးခါန့ၣ် အတၢ်လီၤဂာ်လၢယၤယၤစံးဝါ ဒ်သိးပတဲန့ၣ် ကွၢ်ဝဲအခီၣ်ထံးခါန့ၣ် အတၢ်လီၤဂာ်လၢယၤယၤစံးဝါ ဘၣ်ဆၣ်သနာ်က့ဒီးလီၤဂာ်ဒ်လီၤဂာ်လံ နာ်က့မ့ၢ်ဧါတမ့ၢ်ဧါန့ၣ် အဝဲသ့ၣ်က့ၤကၠီၤဝဲဒၣ်ကၠိၣ်ဒီးက့ၤမၤကွၢ်ဝဲဒၣ်လီၤတံၢ်လီၤဆဲးန့ၣ် မ့ၢ်ဝဲဒၣ်ယၤယၤစံးဝါသပှၢ်တၢၢ်န့ၣ်လီၤ. အဃိန့ၣ်န့ၣ် ယၤယၤစံးဝါသံဝဲဒၣ်လီၤတံၢ်လံန့ၣ်လီၤနီၤ. ဒီးတၢ်မၤသးသ့သ့ဘၣ်ဘၣ်လၢ အံၣ်စရ့လးန့ၣ် ကိးဘျီကိးဘျီန့ၣ် လူၤမၤသံဝဲဒၣ်ယယၤစံဝါတဂၤန့ၣ် ဆဲးဝဲဒၣ်အတၢ်ကအိၣ်ဝဲဒၣ်ဖဲန့ၣ် အတၢ်ကအိၣ်ဝဲဒၣ်ဖဲအံၤ အတၢ်ကအိၣ်ဖဲန့ၣ် လူၤမၤသံဝဲနာ်က့ မၤသံဝဲတဘၣ်နီတဘျီဘျီဘၣ်နီၤ လူၤမၤသံဝဲတဘၣ်နီတဘျီ လၢတၢ်တဘျီအံၤ အဝဲလဲၤခးဒၣ်လၢ Rafah မုၢ်ဂီၤသ့ၣ်တၢ်လၢ Rafah န့ၣ်နီၤ မ့ၢ်ဝဲဒၣ်တၢ်လီၢ်တတီၤလၢအံၣ်စရ့လးမၢဝဲဒၣ် ပှၤထံကီၢ်ဖိလဲၤစံၣ်အိၣ်ခူသူၣ်ဝဲဒၣ် လၢအဝဲကတၤလီၤအသးဒီး Egypt အကီၢ်ဆၢဖဲဖဲန့ၣ်မ့ၢ်နီၤ အိၣ်ဝဲဒၣ်လၢတၢ်ကတၢၢ်န့ၣ်န့ၣ် ဒီးပှၤတဆိကမိၣ်စ့ၢ်ကီးဝဲဒၣ်လၢအဝဲဒၣ် ယယၤစံဝါန့ၣ် ကလဲၤအိၣ်ဖဲန့ၣ်စ့ၢ်ကီးဘၣ်. ဘၣ်မနုၤအဃိလဲၣ် ပှၤတရၢအံၤတၢၤထီၣ်တၢၤလီၤလီၤနီၤ အအိၣ်ဝဲဒၣ်တၢ်လီၢ်န့ၣ်လၢဘၣ်အိၣ်ခူသူၣ်ဝဲမ့ၢ်သ့ ဘၣ်ယိၣ်လၢဒုၣ်ဒါကမၤသံအီၤစ့ၢ်ကီးမ့ၢ်နီၤ လၢအဝဲအဒုၣ်အဒါကမၤသံအီၤစ့ၢ်ကီး အံၣ်စရ့လးကမၤသံအီၤအဃိန့ၣ်ဒီး အဝဲပျံၤတၢ်ဒီးစံၣ်ထီၣ်စံၣ်လီၤလီၤ. ဘၣ်ဆၣ်သနာ်က့လၢ October 16သီအနံၤန့ၣ်လီၤ အဝဲဒၣ်အံၣ်စရ့လးဝဲနုာ်လီၤခးဒၣ်လၢ Rafah ဖဲဖဲန့ၣ် တပာ်သူၣ်ပာ်သးဘၣ်နီၤ တၢ်လီၢ်ဖဲဖဲန့ၣ် သုကွၢ်တၢ်ဟီၣ်ခိၣ်အပူၤန့ၣ်မ့ၢ်နီၤ ဒီးတပာ်သူၣ်ပာ်သးဘၣ်ဒီးအဝဲလဲၤ ဘၣ်သံဝဲဒၣ်ပှၤတဂၤအကျါန့ၣ် မ့ၢ်ကဒီးလၢယယၤစံဝါန့ၣ် မ့ၢ်တၢ်လၢအလီၤကမၢကမၣ်စ့ၢ်ကီးဝဲဒၣ်န့ၣ်လီၤ. သနာ်က့ဒီးမ့ၢ်တၢ်တခါလၢ အံၣ်စရ့လးမၤနၢၤတၢ်မၤနၢၤန့ၣ်လီၤ. ဒီးမၤကွၢ်ဝဲဒၣ်လီၤတံၢ်လီၤဆဲး မ့ၢ်ဝဲဒၣ်ယယၤစံဝါသပှၢ်ကတၢၢ်န့ၣ်လီၤ. အဝဲန့ၣ်န့ၣ် လီၤတံၢ်လံ သံလံ တမူလၢၤဘၣ် အခိၣ်တၢ အခိၣ်ခံ အခိၣ်သၢတအိၣ်လၢၤဘၣ်. ဒီးခဲခဲအံၤန့ၣ် တၢ်တယာ်ကွၢ်ဝဲဒၣ်လၢ အိၣ်ဒံးယယၤစံဝါအပုၢ်တဂၤဒံး Mohammed Siwa ကိးဝဲဒၣ်အမံၤလၢ Mohammed Siwa နာ်က့န့ၣ် ခဲခဲန့ၣ် အိၣ်ဝဲဒၣ်လၢ target အိၣ်ဝဲဒၣ်လၢ target န့ၣ်လီၤ. ဘၣ်မနုၤအဃိလဲၣ် ဒ်လဲၣ်ဒ်လဲၣ်ဂ့ၤန့ၣ် ယယၤစံဝါသံလံန့ၣ် အပုၢ် Mohammed Siwa တဂၤအံၤ ကထီၣ်ဝဲဒၣ်လၢအလီၢ်န့ၣ်လီၤ. လၢကထီၣ်ဧါ တချုးထီၣ်ဧါန့ၣ်က့န့ၣ် လီၤတံၢ်လံအိၣ်ဝဲဒၣ်လၢ IDF အစုပူၤ အံၣ်စရ့လး IDF သ့ၣ်တဖၣ်န့ၣ် target အစုပူၤန့ၣ်လီၤ. တချုးထီၣ်မ့ၢ်ဂ့ၤ ကထီၣ်မ့ၢ်ဂ့ၤန့ၣ် အဝဲနာ်က့န့ၣ် ဒ်သိးပတဲန့ၣ် အံၣ်စရ့လးအကီၢ်ခိၣ်တဲဝဲဒၣ် replace အသီတဂၤသံ replace အသီတဂၤသံ replace အသီတဂၤသံ နကပာ်ထီၣ်နခိၣ်နၢ်အသီတဂၤဖဲလဲၣ် နကသံလီၤ. ခဲန့ၣ် အိၣ်တ့ၢ်ဝဲဒၣ် ယယၤစံဝါအပုၢ်တဂၤလၢ Mohammed Siwa နာ်က့န့ၣ် အိၣ်ဝဲဒၣ်လၢ target လၢအံၣ်စရ့လးကယါစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် မၤသံဝဲဒၣ် ဒုၣ်ဒါခိၣ်နၢ်သ့ၣ်တဖၣ်န့ၣ် ကလၢာ်လၢာ်ကၠီလီၤနီၤ မူတကိးသ့ၣ် မ့ၢ်တၢ်လၢလၢာ်လၢာ်လံ အိၣ်ဒၣ်လၢပကဘၣ် replace က့ၤအလီၢ်န့ၣ်လီၤမ့ၢ်နီၤ ခဲခဲအံၤတၢ်မၤအသးန့ၣ် ဒီးယယၤစံဝါန့ၣ် အဝဲ အအိၣ်ဝဲဒၣ်လၢတၢ်ပူၤလၢ Gaza Gaza တၢ်ပူၤ Gaza အဖီလာ် အဝဲသ့ၣ်မၤဝဲဒၣ် tunnel သ့ၣ်တဖၣ်န့ၣ်မ့ၢ်နီၤ ဒီးအဝဲန့ၣ်သူဝဲဒၣ်စ့ dollar လၢအကကွဲၢ်တဖၣ်အကကွဲၢ်လၢ တ့လီၤဆီဝဲဒၣ်အနီၢ်ကစၢ်တၢ်ပူၤလၢ အိၣ်ဘံၣ်အိၣ်ဘၢ အိၣ်ခူသူၣ် ကူၣ်တၢ်လဲၤတၢ် ကူၣ်တၢ်အၢတၢ်သီ ဘၣ်ဆၣ်သနာ်က့ဒီး ခဲကဲအဝဲသံလံ အိၣ်တ့ၢ်က့ၤဒီးအပုၢ်တဂၤန့ၣ် ကထီၣ်အလီၢ် ဒီးအပုၢ်တဂၤန့ၣ်စ့ၢ်ကီးဒီး တၢ် target ဝဲဒၣ်လၢတၢ်ကဘၣ်မၤသံအီၤန့ၣ် လီၤတံၢ်န့ၣ်လီၤ. အဃိသတးန့ၣ်ဒီး ပှၤတရၢအံၤန့ၣ် မ့ၢ်ဝဲဒၣ်ပှၤပူထီၣ်လီတၢ် ပှၤအၢပှၤသီ ပှၤမၤတၢ်အၢတၢ်သီ ဖဲဖဲန့ၣ် အမဲရကၤတဲဝဲဒၣ်ကလဲၣ် နကထံၣ်ဝဲဒၣ် tunnel တခါအံၤနီၤ အဝဲသ့ၣ် နီၢ်ကၤတီၢ်ဒီခိၣ်လီၤ လၢကါပူၤန့ၣ် အိၣ်ဝဲဒၣ်ယယၤစံဝါတဂၤ ဒီး Mohammed Siwa တဂၤ အပုၢ်တဂၤမ့ၢ်နီၤ အပုၢ်န့ၣ်လၢနပၤတဂၤ အမဲာ်သၣ်တဖျါဘၣ် ခဲခဲအံၤလၢအံၣ်စရ့လးကဘၣ်လူၤမၤသံစ့ၢ်ကီးဝဲဒၣ်န့ၣ်လီၤ. အဝဲလၢ tunnel လၢ Gaza အဖီလာ် လၢအဝဲသ့ၣ်သူဝဲဒၣ်စ့လၢအကကွဲၢ်တဖၣ်ကကွဲၢ်လၢတ့ထီၣ်ဝဲဒၣ် tunnel သ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ်တခါ ဒီးဖဲဖဲအံၤန့ၣ် ဒ်သိးပတဲန့ၣ်နီၤ ဖဲဖဲန့ၣ် အမဲရကၤနီၤ Joe Biden တဲဝဲဒၣ်ကလဲၣ် တနံၤညါအံၤန့ၣ် အဝဲ Joe Biden တဲဝဲဒၣ်လၢ သးခုဒိၣ်မးမ့ၢ်နီၤ သးခုဒိၣ်မး မ့ၢ်တၢ်လၢအဂ့ၤလီၤ မ့ၢ်တၢ်လၢအကြၢးလီၤ မ့ၢ်တၢ်လၢအဘၣ်လီၤလၢအံၣ်စရ့လးန့ၣ် မၤသံဘၣ်ဝဲဒၣ် ယယၤစံဝါန့ၣ်လီၤ. ဘၣ်မနုၤအဃိလဲၣ် ပှၤတရၢန့ၣ် အိၣ်ဝဲဒၣ်လၢပှၤအၢပှၤသီ အမံၤအစရီအပူၤမ့ၢ်နီၤ ပှၤပူထီၣ်လီတၢ် အပိစၢ်ဒ်သိးလၢ အဝဲ အပူၤကွံာ် Bin Laden ဧါ အဃိန့ၣ် Joe Biden တဲဝဲဒၣ်လၢ ယယၤစံဝါတၢ်သံန့ၣ်ဒီး မ့ၢ်တၢ်တူၢ်ဘၣ်ဝဲဒၣ်ဒ်သိးလၢအပူၤကွံာ် လၢအဝဲသ့ၣ်လဲၤမၤသံဝဲဒၣ် Bin Laden န့ၣ်လီၤ. ပှၤအၢပှၤသီခိၣ်အနီၢ် ပှၤဒ်ပှၤတရၢအံၤန့ၣ် မ့ၢ်အိၣ်မူန့ၣ် အကူၣ်တၢ်တကတၢၢ်တကတၢၢ်နီတဘျီဘၣ်နီၤ အကူၣ်တၢ်လီၤ. အဃိန့ၣ်ဒီး ပှၤတရၢအံၤန့ၣ် တမ့ၢ်ပှၤကလီကလီစ့ၢ် ပှၤအိၣ်ဝဲဒၣ်တၢ်ကူၣ်တၢ်ဆး အိၣ်ဝဲဒၣ်ဒီး အဝဲဒၣ် အ sponsor အိၣ်ဝဲဒၣ်ဒီး ပကတဲလဲၣ် အတၢ်သ့တၢ်ဘၣ်ရၤမၤလၢအကကူၣ်တၢ်အၢတၢ်သီ ဒီးပှၤတရၢမ့ၢ်သံန့ၣ်န့ၣ် အတၢ်လီၤ အတၢ်လီၤ. အဃိဒီးပှၤကလၢကထီၣ်က့ၤဝဲဒၣ်လၢအလီၢ်လီၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်လၢအမၤဝဲဒၣ်တပှဲၤသိးဝဲဒၣ်ဒီးအလီၢ်ဘၣ်မ့ၢ်နီၤ ဘၣ်မနုၤအဃိလၢအဝဲ Netanyahu တဲစ့ၢ်ကီးဝဲဒၣ်လၢ ယယၤစံဝါတၢ်သံအဂ့ၢ်ဖဲမုၢ်ကအုန့ၣ် အဝဲတဲဃုာ်ဝဲဒၣ်လၢ October 7သီ 2022 2023 အဝဲဒုးဒၣ်ပှဲၤထီၣ်တနံၣ် 2023 အဝဲ October 7သီန့ၣ်နီၤ ပှၤလၢအစးထီၣ်ဝဲဒၣ်နုာ်လီၤဝဲဒၣ်ဆူ အံၣ်စရ့လးကီၢ်ပူၤလၢသတူၢ်ကလာ်လၢတဖျးအမဲာ်တီၢ်ပူၤလၢ Hamas ဝဲနုာ်လီၤန့ၣ် ယယၤစံဝါတၢ်ရဲၣ်တၢ်ကျဲၤလီၤ. အဃိန့ၣ် မ့ၢ်ပှၤအၢခိၣ်ဒိၣ်ကတၢၢ်တဂၤလၢ ရဲၣ်ကျဲၤတၢ်ခဲလၢာ်ခဲဆ့ စးထီၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံ တၢ်ဒုးခုၣ်ဝံၤအလီၢ်ခံန့ၣ် အဝဲဒၣ် တၢ်မၤသံဝဲဒၣ်ပှၤယူၤဖိအအါကတၢၢ်န့ၣ် ကဲထီၣ်သးအသီတဘျီန့ၣ် မ့ၢ်ဝဲဒၣ်ဖဲ October 7သီ 2023 ခီဖျိသးလၢ Hamas အခိၣ် ယယၤစံဝါတဂၤအံၤမ့ၢ်ဂ့ၤ ဒီးလၢအဂၤဂၤမ့ၢ်ဂ့ၤ အတၢ်ကူၣ်တၢ်လဲၤသ့ၣ်တဖၣ်န့ၣ် အဖီခိၣ်န့ၣ်လီၤ. ဒီးလၢ October 7သီအနံၤန့ၣ် တဲဝဲဒၣ်မၤသံဝဲဒၣ်ဖိသၣ် မၤတရီတပါပိာ်မုၣ်ဖီၣ်ဝဲဒၣ် hostage ဖဲန့ၣ် 251ဂၤ မ့ၢ်ယၤဒ်သိးခဲကဲပတဲ ဟဲက့ၤတနီၤသံတနီၤ အိၣ်တ့ၢ်က့ၤ101ဂၤလၢအစုပူၤခဲခဲအံၤမ့ၢ်နီၤ ဒ်သိးပတဲန့ၣ်န့ၣ် အဃိသတးန့ၣ်ဒီး မ့ၢ်ဝဲဒၣ်ပှၤအၢပှၤသီ အၢဒိၣ်မး မ့ၢ်ဝဲဒၣ်ပှၤမၤသံဝဲဒၣ်ပှၤယူၤဖိလၢအအါကတၢၢ်ဒီး ဖဲလၢတၢ်ကဲထီၣ်သးလၢတၢ်ဒုးဟီၣ်ခိၣ်ခံဘျီဘျီဝံၤလီၢ်ခံန့ၣ် အသီတဝီန့ၣ်အဃိန့ၣ် မ့ၢ်တၢ်လၢအံၣ်စရ့လးတူၢ်ဝဲတသ့ဘၣ်. ကဘၣ်မၤသံပှၤအၢပှၤသီဒီး ပှၤအီပှၤသီရဲ connection အိၣ်ရၤမး ကယဲၢ်မ့ၢ် connection န့ၣ် အံၣ်စရ့လးကမၤခဲလၢာ်လီၤ. အဃိန့ၣ် အံၣ်စရ့လးအကီၢ်ခိၣ်တဲဝဲဒၣ်လၢ တၢ်အံၤန့ၣ် တမ့ၢ်တၢ်ဒုးလၢအဝံၤဒံးဘၣ်နီၤ, အကဲဝဲဒၣ် the beginning of the end လီၤ. ဘၣ်ဆၣ်န့ၣ် တၢ်ဒုးန့ၣ် ကဝံၤဝဲဒၣ်ထဲဒၣ်လၢနမ့ၢ်လဲၤမၠးန့ၣ်လီၤ. ဒီးနမ့ၢ်ဟ့ၣ်က့ၤဝဲဒၣ် hostage သ့ၣ်တဖၣ်န့ၣ်ခဲလၢာ်န့ၣ်လီၤ. အဃိသတးန့ၣ် ဟ့ၣ်ဝဲဒၣ် message ဆူကမျၢၢ်မ့ၢ်ဂ့ၤ, ဒီးလၢပှၤလၢအဝဲဒၣ် Hamas member လၢအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. မ့ၢ်ဧါ, အဝဲန့ၣ်တၢ်သံကွၢ်အိၣ်ထီၣ်ဝဲဒၣ်လၢမ့ၢ် Hamas ခိၣ်နၢ်ရဲၣ်သံလၢာ်လံ မ့ၢ်အဝဲတၢ်ကရၢကရိတဖုကလီၤပှီၤဘၣ်ဖုးဧါ, Hamas တဒူၣ်ကလီၤပှီၤ ကဟါမၢ် ကဟးဂီၤဧါ, ဘၣ်ဆၣ်သနာ်က့န့ၣ် ပတန့ၢ်ဘၣ်တၢ်အစၢၤနီတမံၤဒံးဘၣ်. Iran တတဲဒၣ်နီတမံၤဒံးဘၣ်. ဒီးလီၤတံၢ်လံလၢ Iran န့ၣ် ကတပျဲဝဲဒၣ်လၢ Hamas န့ၣ် ကဘၣ်လဲၤမၠးဘၣ်, ကဘၣ်ဟ့ၣ်အရှုံးဘၣ်. အဝဲဒၣ် Hamas မ့ၢ်လဲၤမၠး မ့ၢ်ဟ့ၣ်ရှုံးန့ၣ် Iran အခီၣ်ဒ့ကၢ်တကပၤလံ. ခီၣ်ဒ့ကၢ်တကပၤလံလၢအတၢ်ကူၣ်အၢကူၣ်သီဒီးသူအီၤဝဲဒၣ်အ process ဒီး Hamas သ့ၣ်တဖၣ်န့ၣ်န့ၣ် အတၢ်လဲၤကလီၤမၢ်တပၤမး အဃိန့ၣ် လီၤတံၢ်လံ တူၢ်လိာ်ဝဲတသ့ဘၣ်. အဃိန့ၣ် ကကူဒၣ်လီၤ ကဃုကျဲလီၤ ပှၤသ့ၣ်တဖၣ်အံၤမ့ၢ်နီၤ. ဒီးလၢ Hezbollah တဲဝဲဒၣ်လဲၣ်, Hezbollah တဲဝဲဒၣ်လၢ ခဲခဲအံၤန့ၣ်နီၤ တဲဝဲဒၣ် ခီဖျိသးလၢ Yahya Sinwar တၢ်သံသံလံန့ၣ်နီၤ, အံၣ်စရ့လးမ့ၢ်ဆိကမိၣ်ဝဲဒၣ်လၢ Yahya Sinwar သံလံ, Hamas အဂ့ၢ်ကၢ်လံ, Hezbollah အဂ့ၢ်ကၢ်လံ, Hezbollah ပျံၤတၢ်လံန့ၣ် တဲဝဲဒၣ် နတၢ်ဆိကမိၣ်န့ၣ် ကမၣ်လံဝဲဒၣ်န့ၣ်လီၤ. အဝဲန့ၣ်န့ၣ် Hezbollah statement နီၤ တဲလီၤဝဲဒၣ်ဆူ အဝဲ အံၣ်စရ့လးအိၣ်မ့ၢ်နီၤ အဲၣ်ဒိးတဲဝဲဒၣ်လၢ နမ့ၢ်ဆိကမိၣ်လၢနမၤသံ Yahya Sinwar အဃိန့ၣ် Hamas ခိၣ်နၢ်သံလၢာ်လံ, Hamas ကလီၤပှီၤလီၤ. အဝဲဒၣ် ခီဖျိသးလၢ Hamas ခိၣ်နၢ်သံကဲအဃိန့ၣ်န့ၣ် လၢ Hezbollah တခီပၤန့ၣ် ခိၣ်နၢ်သံလၢာ်လံ ဒ်သိးပတဲန့ၣ်မ့ၢ်နီၤ. အဃိန့ၣ်န့ၣ် ပခိၣ်ပနၢ်မ့ၢ်သံနာ်က့န့ၣ် သုမ့ၢ်ဆိကမိၣ်လၢပကဟ့ၣ်ဆူ ဒီးပကပျံၤတၢ်န့ၣ် သုတၢ်ဆိကမိၣ်န့ၣ်ကမၣ်လံနီၤ. အဝဲသ့ၣ်ကပာ်ဖှိၣ်ထီၣ်သးအါန့ၢ်အလီၢ်နီၤ, တမ့ၢ်လၢအကဒုးလီၤစၢ်ဝဲဒၣ်အဝဲသ့ၣ်အဂံၢ်အဘါဘၣ်နီၤ, တဲဝဲဒၣ်ကဲန့ၣ်မ့ၢ်နီၤ, ကပာ်ဖှိၣ်သးဒီးကမၤဆူၣ်ထီၣ်ဝဲဒၣ်လၢကမၤအၢမၤသီကဒုးဝဲဒၣ်အံၣ်စရ့လးန့ၣ် ဆူၣ်န့ၢ်ဒံးအလီၢ်န့ၣ်လီၤ တဲဝဲဒၣ် တဲဝဲဒၣ်ကဲန့ၣ်မ့ၢ်နီၤ. အန့ၣ်တကပၤအီၤဒီးလၢပတဲဒုၣ်ဒါအတၢ်ထံၣ်တခီပၤ ဒီးဘၣ်ဆၣ်သနာ်က့ဒီး ခဲခဲအံၤန့ၣ် သမူသကိးတဲလဲၤတဲက့ၤန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢပှၤလၢအနုာ်ပံနၢ်ပၢၢ်ဝဲဒၣ်တၢ်အိၣ်သးသ့ၣ်တဖၣ်အံၤန့ၣ် ကတိၤဝဲဒၣ်လၢအဂ့ၢ် ပဲာ်ထံနီၤဖးဒီးတဲဝဲဒၣ်ဒ်အံၤနီၤ. တကပၤန့ၣ်ဟီဒုဒီးကဲဝဲဒၣ်တၢ်မၤနၢၤလၢအံၣ်စရ့လးလံ, မ့ၢ် အံၣ်စရ့လးမၤသံဒၣ်ပှၤအၢပှၤသီခိၣ်နၢ်သ့ၣ်တဖၣ်န့ၣ် လၢာ်ကၠီလံမ့ၢ်တဲန့ၣ်မ့ၢ်နီၤ. တကပၤဟီဒုန့ၣ် မ့ၢ်တၢ်မၤနၢၤလံ ဘၣ်ဆၣ်သနာ်က့န့ၣ် ခဲခဲန့ၣ်နီၤ တဘၣ်တဲလၢ Hamas န့ၣ် ကလဲၤမၠး Hamas န့ၣ် ကဟ့ၣ်အရှုံး Hamas သ့ၣ်တဖၣ်န့ၣ်န့ၣ် ပယလဲၣ် ကဂုာ်ခံတဂ့ၤမ့ၢ်နီၤ. Hamas သ့ၣ်တဖၣ်နာ်က့န့ၣ် တဲဝဲဒၣ်လၢပကမၤတၢ်ခဲလၢာ်လၢပဒီသဒၢဝဲဒၣ် ပပှၤကလုာ်န့ၣ်လီၤ. အတၢ်မၤတခါအံၤ ယတယာ်တဘၣ်လဲၣ်. မ့ၢ်အဒီသဒၢက့ၤအပှၤကလုာ် မ့ၢ်အမၤအၢက့ၤအပှၤကလုာ်လဲၣ်. အံၣ်စရ့လး စထြၣ် အံၣ်စရ့လးခးဝဲဒၣ် Gaza ဖဲန့ၣ်န့ၣ် ပှၤသံလွံၢ်ကလးဘျဲၣ်ဘူၣ်တုၤလၢယဲၢ်ကလးလံန့ၣ် တၢ်န့ၣ်အတဲဝဲဒၣ်လၢအဒီသဒၢဝဲဒၣ်အပှၤကလုာ်သ့ဒ်လဲၣ်တသ့ၣ်ညါဘၣ်နီၤ. သူအီၤဝဲဒၣ်အပှၤကလုာ်ဟံၣ်ဃီတၢ်လီၢ်တၢ်ကျဲ မနုၤမတၤ UN တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ်ဒီး တၢ်ပူၤတၢ်လဲၤသ့ၣ်တဖၣ်န့ၣ် ဒ်သိးလၢကမၤတၢ်အၢတၢ်သီဒီးအံၣ်စရ့လးခးဒီး သံဒီဒူၣ်ဒီထၢခဲအံၤ မ့ၢ်ဧါ. အဃိန့ၣ် တမ့ၢ်က့ၤကွၢ်က့ၤန့ၣ် သမူသကိးနတယာ်ဘၣ်လီၤ. သနာ်က့ဒီး တၢ်ဘၣ်ယိၣ်ဝဲဒၣ်တခါလၢ hostage မ့ၢ်နီၤ, ပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ်န့ၣ် ပှၤတရၢန့ၣ်ပှၤအၢ လၢပတဲတ့ၢ်မး Hamas မ့ၢ်နီၤ, ခဲခဲန့ၣ် hostage အိၣ်လၢအစုပူၤ, အဃိသတးန့ၣ် အကမၤသံဝဲခဲမုၢ်ဆ့ၣ် အကမၤသံဝဲခဲမဟါ လၢတၢ်မၤကၣ်အဂီၢ်န့ၣ် အတယွ့ဘၣ် ပှၤတရၢန့ၣ် မၤသံတၢ်အစုတသုးဘၣ် ဒီးလၢအဝဲတၢ်မၤသံဝဲဒၣ်အခိၣ်အနၢ်တဂၤတဂၤတဂၤဒီးလၢာ်ကၠီပျီ ခဲလၢာ်ခဲဆ့န့ၣ် ကဒုးအိၣ်ထီၣ်ဝဲဒၣ်တၢ်သးဆါန့ၣ် နးန့ၢ်အလီၢ်, အကလဲၤမၠးအဂီၢ်န့ၣ်တဲတဂ့ၤ အကက့ၤဆှၢက့ၤဝဲဒၣ် hostage အဂီၢ်န့ၣ် တၢ်မုၢ်လၢ်စှၤစ့ၢ်ကီး, တၢ်မုၢ်လၢ်စှၤစ့ၢ်ကီးဒီး အဝဲ လိၤတလိၤန့ၣ် ပှၤတရၢအံၤန့ၣ် ကကူတရံးဝဲဒၣ်ပှၤတရၢန့ၣ် အကိးဘိခဲကအုလၢတၢ် သးဆါဝဲဒၣ်လၢတၢ်မၤသံဝဲဒၣ်အခိၣ်အနၢ်သ့ၣ်တဖၣ်န့ၣ်မ့ၢ်နီၤ, သ့စ့ၢ်ကီးန့ၣ်လီၤ. ဖဲလၢ Netanyahu အံၣ်စရ့လးအကီၢ်ခိၣ်ဃ့ဝဲဒၣ် တဲဝဲဒၣ်လၢ ခဲခဲအံၤန့ၣ် လွဲၢ်လံ နခိၣ်နနၢ်လွဲၢ်လံ ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် အိၣ်ဒၣ်လၢနစုပူၤလီၤ. နမ့ၢ်မၤဝဲဒ်သိးယတဲနၤနီၤ လဲၤမၠးပျဲလီၤက့ၤ hostage သ့ၣ်တဖၣ်န့ၣ် ယကကွၢ်ထွဲက့ၤဝဲဒၣ်နပှၤကလုာ် သုကအိၣ်ဘၣ်က့ၤလၢတၢ်မုာ်တၢ်ခုၣ်တၢ်လီၢ် တၢ်လီၢ်ဘၣ်ကျဲဘၣ်ဒီး သုတၢ်အိၣ်မူကကဲက့ၤဝဲဒၣ်လၢ normal အသိးန့ၣ်လီၤ. ဘၣ်ဆၣ်သနာ်က့ လၢနဒုးအီၤမၤတမၤတသ့ၣ်ညါ ဘၣ်ကနၣ်ဒံးဝဲဒၣ်လၢ အကၠီဒိၣ် Iran တၢ်ကလုၢ်ကလီဒံးမ့ၢ်နီၤ, ဒီးတၢ်လၢပဆိကမိၣ်တယာ်ဆိဘၣ်န့ၣ်န့ၣ် လီၤတံၢ်လံ Iran ဒ်တပျဲဝဲဘၣ်. Iran တပျဲဘၣ်န့ၣ် လီၤတံၢ်လံဒီး ဆၢကတီၢ်ခဲအံၤန့ၣ် ဟဲဝဲဒၣ် mood လၢအ degree ဆူၣ်ဒိၣ်မးနီၤ, လၢအဝဲသ့ၣ်န့ၣ် ပာ်ဖှိၣ်ထီၣ်သးဒီးကမၤဝဲဒၣ်အံၣ်စရ့လးန့ၣ်ဒီး လၢကျဲဒ်အံၤအဃိန့ၣ် လီၤတံၢ်လံလၢ အဝဲဒၣ်တကယၤမျးကယၤ မ့ၢ်တဘၣ်ဘၣ်န့ၣ် 80% န့ၣ်န့ၣ် ဟီဒ်န့ၣ် တလွဲဘၣ်လၢ Iran န့ၣ် တပျဲဘၣ်မ့ၢ်နီၤ, ဘၣ်ဆၣ်န့ၣ် ပတနၢ်ဟူဝဲဒၣ်လၢ Iran တဲတၢ်နီတမံၤဒံးဘၣ် ခဲကဲန့ၣ်မ့ၢ်နီၤ, ဘၣ်ဃးလၢ Yahya Sinwar အတၢ်သံန့ၣ် ဒီး ပကကွၢ်ဝဲဒၣ်လၢ hostage အတၢ်အိၣ်မူ အတၢ်ဘူၣ်တၢ်တီၢ်ဆူမဲာ်ညါကမၤသးဒ်လဲၣ်, အိၣ်တ့ၢ်ဝဲဒၣ် 11 ဂၤ 101 ဂၤလၢ Gaza အပူၤလၢတၢ်ပူၤ, လၢ Hamas အစုပူၤခဲခဲအံၤမ့ၢ်နီၤ. အဃိသတးန့ၣ်ဒီး ပှၤတရၢန့ၣ် မ့ၢ်အဆူမဲာ်ညါအ future ကမၤသးကလဲၣ် ကဟဲက့ၤဘၣ် ဟဲက့ၤဘၣ်ဒီး ပှၤကမၤသံမူဒံးအီၤဒီး ပတသ့ၣ်ညါလၢၤဘၣ်နီၤ. ဒ်သိးယတဲန့ၣ် ပှၤတရၢန့ၣ်ဟီဒုဒီး အဝဲကူၣ်တၢ်အစုတသုၣ်ခီၣ်တသုၣ်ဘၣ်နီၤ, မ့ၢ်ဘၣ်မၤဒီးမၤဝဲဒၣ်သ့သ့န့ၣ်လီၤ. လီၤဂာ်ဒ်သိးလၢတၢ်အိၣ်မူလၢခုၣ်ထံလၢအပူၤလီၤ hostage တရၢန့ၣ်မ့ၢ်နီၤ, အဝဲန့ၣ်တၢ်မၤသးတမူတကိးသ့နီၤ. ဒီးယယါစံဝါအသံတၢ်လီၢ်တၢ်ကျဲန့ၣ်က့န့ၣ် အဝဲတပာ်ဝဲဒၣ် hostage လၢ တၢ်လီၢ်ဖဲဖဲန့ၣ်နာ်က့ IDF သုးတဲဝဲဒၣ်လၢ တထံၣ်န့ၢ်ဝဲဒၣ် hostage အိၣ်နီတဂၤဘၣ်မ့ၢ်နီၤ, တမ့ၢ်ဝဲဒၣ်တၢ်လီၢ်လၢပှၤကပာ်ခူသူၣ်ဝဲဒၣ် hostage သ့ၣ်တဖၣ်န့ၣ် ဖဲဖဲန့ၣ်လၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ဖဲလၢတၢ်လီၢ်ဝဲန့ၣ် ပှၤတအိၣ်နီတဂၤဘၣ် အိၣ်ထဲယယါစံဝါတဂၤလီၤ. ဒီးအဝဲဒၣ် hostage တအိၣ်စ့ၢ်ကီးဘၣ်မ့ၢ်နီၤ လၢတၢ်လီၢ်လၢကဲထီၣ်သးလၢတၢးတဖျၢၣ်အပူၤလၢ အဝဲသ့ၣ်လဲၤခးသံဝဲဒၣ် ယယါစံဝါန့ၣ်လီၤ. အဃိန့ၣ် confirm လံလီၤတံၢ်လံသံလံ, ဒီးပှၤလၢကဘၣ်သံဒီးအသီတဂၤန့ၣ် မ့မ့ၢ်ဒၣ်ယယါစံဝါအပုၢ် လၢပတဲဝဲဒၣ် Mohammed စံဝါ, ဒီးအဝဲကထီၣ်ဝဲဒၣ်ကၠီလီၢ်အဃိန့ၣ် ပှၤကဘၣ်မၤသံကဒီးန့ၣ်လီၤ. အဃိန့ၣ် အံၣ်စရ့လးမၤသံဝဲဒၣ်ဒုၣ်ဒါသ့ၣ်ခိၣ်နၢ်သ့ၣ်တဖၣ်န့ၣ်န့ၣ် တဂၤဝံၤတဂၤ တဂၤဝံၤတဂၤန့ၣ် တမ့ၢ်တၢ်လၢအကီအခဲဘၣ်. ဒီးဟ့ၣ်ဝၤနံၤဒုးပလီၢ် မနုၤမတၤလၢနဒိၣ်မ့ၢ်တကနၣ်ဘၣ်ဒီး ကဘၣ်ကွၢ်ဆၢၣ်မဲာ်ဝဲဒၣ်ဒံး ကကန့ၣ်လီၤ. မ့မ့ၢ်လၢတၢ်ဒုးတၢ်ယၤန့ၣ် သ့ၣ်ညါတၢ်လီၤ အဝဲခးကိးမုၢ်နံၤလီၤ. ဒီး Hezbollah နာ်က့ဒီး ခးလိာ်သးကိးမုၢ်နံၤလီၤ. သမူသကိးသ့ၣ်တဝံၤတတဲာ်ဒံးဘၣ်မ့ၢ်နီၤ. အန့ၣ်တခါ ဒီးဖဲဖဲအံၤန့ၣ် ပကတဲဝဲဒၣ်တခါလၢ ခီဖျိသးလၢတၢ်ဒုးတၢ်ယၤလၢ အဝဲတၢ်တခါအံၤဒီးကဲ Joe Biden မ့ၢ်နီၤ, ပှၤသံကွၢ်ဘၣ်ဃးလၢယယါစံဝါတၢ်ဂ့ၢ်န့ၣ် တဲဝဲဒၣ်အသးခု, နဘၣ်သးခုဝဲနသးအုးသ့ဘၣ် မ့ၢ်နဒုၣ်ဒါဒီးအဝဲန့ၣ်န့ၣ် အဃိန့ၣ် အသးခုဒီးတူၢ်ဘၣ်ဝဲဒၣ်လီၤ ဒ်သိးလၢ Bin Laden ပှၤလဲၤမၤသံအခါန့ၣ် အမဲရကၤသးခုဒိၣ်မး မ့ၢ်တၢ်မၤနၢၤဖးဒိၣ်တခါစ့ၢ်ကီးမ့ၢ်နီၤ. ဖဲဖဲန့ၣ် ဒီးဖဲဖဲအံၤယကဒုးနဲၣ်ဝဲဒၣ်တခါလၢတၢ်ပူၤတၢ်တ့ၢ်နီၤ, ဒ်သိးယတဲမဟါကအု အဝဲ Hezbollah, sorry မ့ၢ်ဝဲ အံၣ်စရ့လးလဲၤဒုးတၢ်ဒီး Hezbollah ဒီးခးလဲၤခးတၢ်လၢ ကလံၤထံးနီၤ, ကလံၤစိး လၢကလံၤစိးတခီပၤန့ၣ်မ့ၢ်နီၤ, ဝဲနုာ်လီၤဝဲဒၣ်န့ၣ်န့ၣ် ကလံၤစိးလၢအဝဲ အကွၢ်လီၤအမဲာ်ဒီး အဝဲ Syria ကီၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ, ဖဲဖဲန့ၣ်န့ၣ် ဒ်သိးပတဲန့ၣ် ထံၣ်ဝဲဒၣ်တၢ်ပူၤတဘျုးတီၤညါ, ဒီးထံၣ်န့ၢ်ဝဲဒၣ်စုကဝဲၤလၢအပတီၢ်ထီ စုကဝဲၤလၢအသီ လၢဘၣ်တၢ်ဆှၢဝဲဃီၤဝဲဒၣ်ဆူ Russia အကဲဝဲဒၣ် Russia အတၢ်မ့ၢ်နီၤ. ဖဲဖဲန့ၣ် အဝဲဒၣ် IDF သုးဒုးနဲၣ်ဝဲဒၣ် ဒီးတၢ်ဂီၤမူလီၤတံၢ်လီၤဆဲးလၢအဝဲအံၤနီၤ, မ့ၢ်ဝဲဒၣ် Russia ကျိချံ Russia အကျိ Russia အစုကဝဲၤ လၢဟဲအိၣ်ဝဲဒၣ်လၢ Hezbollah အတၢ်ပူၤတၢ်တ့ၢ်သ့ၣ်တဖၣ်လၢဒုးတၢ်ဒီးအံၣ်စရ့လးခဲခဲအံၤန့ၣ် လီၤတံၢ်လံလၢအဝဲအံၤန့ၣ် အဝဲဒၣ် Russia န့ၣ် ကဲဝဲဒၣ် background တခါစ့ၢ်ကီးလၢ support ဝဲဒၣ် Hezbollah လၢဒုးတၢ်ဒီးအံၣ်စရ့လးန့ၣ်လီၤ. လၢအဘျီဝဲန့ၣ် အဝဲ show ဝဲဒၣ် လီၤတံၢ်လီၤဆဲးမ့ၢ်နီၤ, သုကွၢ်ဝဲဒၣ်တမူတကိးသ့ၣ်တၢးသ့ၣ်မတၤသ့ၣ်လီၤပှီၤလၢနီၤ, ဒီးခီဖျိသးလၢတၢ်ဒုး တမူတကိးသ့ၣ် စးထီၣ်သးလၢတၢ်ဒုးနီၤ, တၢ်ဒုးမ့ၢ်အိၣ်ထီၣ်လံဘျီဒ်န့ၣ် နကွၢ်မ့ၢ်ဘျါအ့ၣ်ခုၣ်ဧါ မ့ၢ်မ့ၣ်အူခုၣ်ဧါ တၢၤလီၤပှၢ်နီၤ, ထံကဆှီတအိၣ်လၢတၢ်အီၣ်ကဆှီတအိၣ်လၢလီၢ်မံလီၢ်ဂဲၤ လၢအကဆှဲကဆှီဒီးတအိၣ်လၢၤဘၣ်အဖိခံန့ၣ်, တၢ်ဒ်အံၤမ့ၢ်အိၣ်ထီၣ်ဝဲဒၣ်ယံာ်ယံာ်အသီအါလါအါန့ၣ် တၢ်ပိာ်ထွဲထီၣ်ခံန့ၣ် တၢ်ဆူးတၢ်ဆါန့ၣ်လီၤ. တမူတကိးသ့ၣ် ခဲခဲဒီး ပကတဲတ့ၢ်မးလၢ WHO နီၤ ဘၣ်ဃးလၢဟီၣ်ခိၣ်ဒီဖျၢၣ် တၢ်အိၣ်ဆူၣ်အိၣ်ချ့ဝဲၤကျိၤသ့ၣ်တဖၣ်ဒီး လဲၤလီၤမူဒါလၢ အဝဲဒၣ် Lebanon ကီၢ်လၢတၢ်ဒုးတၢ်ယၤအလီၢ်အဝဲသ့ၣ်တဖၣ်န့ၣ်ဒီး လဲၤဆဲးကွၢ်ဝဲဒၣ်ထံဖိကီၢ်ဖိ တၢ်အိၣ်ဆူၣ်အိၣ်ချ့ အဝဲသ့ၣ်အမူအဒါတကပၤဒီး မၤအီၣ်လၢအမူဒါဒီး ထံၣ်န့ၢ်ဝဲဒၣ်ခဲခဲအံၤန့ၣ် အဝဲဒၣ်ထံဖိကီၢ်ဖိတနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါ မ့ၢ်တၢ်ဟၢဖၢလူဧါနီၤ ခီဖျိသးလၢမ့ၢ်နၢဘၣ်ဝဲဒၣ်ဘျါအ့ၣ်အနၢဘၣ်တၢ်ကမူၣ်ဧါ တၢ်ဒ်အံၤလၢအိၣ်ဝဲတကဆှဲကဆှီဖီခိၣ်ဒီးဖိဒံဖိသၣ်သ့ၣ်တဖၣ်န့ၣ် စးထီၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အိၣ်ဆူၣ်အိၣ်ချ့ issue အိၣ်ထီၣ်ဝဲဒၣ်လံန့ၣ်လီၤ. ကကဲထီၣ်ဝဲဒၣ်တၢ်ဆါသတြီၤသ့သ့ဝဲဒၣ်န့ၣ်လီၤနီၤ. ဒ်သိးလၢအပူၤကွံာ်န့ၣ် ကဲထီၣ်သးလၢ Gaza ပူၤ အိၣ်ဝဲဒၣ်စ့ၢ်ကီးမ့ၢ်နီၤ မ့ၢ်တၢ်ဟၢဖၢလူဧါ မ့ၢ်တၢ်ဆိးက့ဆါဘီအမုၢ်မတၤလီၤဝဲဒၣ်လၢ အဝဲ ခီဖျိသးလၢပှၤကညီသ့ၣ်တဖၣ်လဲၤပာ်ဖှိၣ်သးဒီးအိၣ်ကတံကတူနီၤ တအိၣ်ဘၣ်ကဆှဲကဆှီမူမူနီၢ်နီၢ်လၢၤဘၣ်မ့ၢ်နီၤ. အဃိန့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်ဘၣ်ယိၣ်တခါလၢ ပတဲတ့ၢ်မးလၢပှၤတၢ်ကရၢကရိလၢအဝဲဟူးဂဲၤဝဲဒၣ်လၢတၢ်အိၣ်ဆူၣ်အိၣ်ချ့တခီပၤဒီး ဘၣ်ယိၣ်စ့ၢ်ကီးဝဲဒၣ်လၢတၢ်ဒ်အံၤဒီးကပြါထီၣ်ကအါထီၣ်စ့ၢ်ကီးဝဲဒၣ်လၢ Hezbollah Hezbollah လၢ Lebanon အကီၢ်န့ၣ်လီၤ. အဝဲန့ၣ်တခါ ဒီးလၢ UN နာ်က့ဒီးဟူးဂဲၤဝဲဒၣ်တဲဝဲဒၣ် ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်ခဲခဲအံၤန့ၣ် တမူတကိးဒ်သိးပတဲန့ၣ်လီၤနီၤ အဝဲ UN မၤအတၢ်မၤ အံၣ်စရ့လးမၤအတၢ်မၤ တကနၣ်လိာ်သးနီတဂၤဂၤ တတဲလိာ်သးတဟူဟူလၢၤဘၣ်နီၤ နမၤယၤမၤခးဒူၣ်ခးနီၤ လဲၤမၤစၢၤဒူၣ်လဲၤမၤစၢၤ လဲၤတြီသးဒူၣ်လဲၤတြီ နတြီတြီဒီးနမ့ၢ်ဘၣ်ဒီးဝံၤလီၤမ့ၢ်ဧါ အဝဲအံၤလၢကၠိခဲခဲအံၤ ဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံ တၢ်ဒုးခုၣ်ဝံၤအလီၢ်ခံန့ၣ် ပှၤတဆိကမိၣ်လၢဟီၣ်ခိၣ်တဖျၢၣ်အံၤန့ၣ် တၢ်ဒ်အံၤတအိၣ်လၢၤဘၣ်နီၤ လၢကီၢ်ဖဲလဲၣ်တဘ့ၣ်ဂ့ၤ တၢ်လီၢ်ဖဲလဲၣ်တီၤန့ၣ် စးထီၣ်ဝဲဒၣ်ဖဲလၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ်နီၤ အဝဲဟီၣ်ခိၣ်ချၢထံကီၢ်သ့ၣ်တဖၣ်န့ၣ်န့ၣ် ဆိကမိၣ်ဝဲဒၣ်လၢကအိၣ်တကိး ကအီၣ်တကိး ကမံတကိး ကမၤဝဲဒၣ် happy ending မ့ၢ်နီၤ ဘၣ်ဆၣ်သနာ်က့ တမ့ၢ်လၢ happy ending ဘၣ် လၢတၢ်တပာ်သးပူၤဘၣ်ဒီးခဲခဲန့ၣ် တၢ်ဒုးစးထီၣ်သးတတီၤဝံၤတတီၤ ပြဿနာထီၣ်ဝဲဒၣ်တတီၤဝံၤတတီၤ ကီၢ်တဘ့ၣ်ဒီးတဘ့ၣ်ဒီး ကမၤတၢ်အၢ ကခးလိာ်သး ကဆဲးသံလိာ်သး ကခးလိာ်သးလၢ nuclear တၢ်မနုၤမတၤသ့ၣ်န့ၣ် ဟဲက့ၤအိၣ်ထီၣ်ကဒါက့ၤဝဲဒၣ် ဒီးက့ၤစးထီၣ် အဝဲစးထီၣ်သးန့ၣ် ဖဲလၢ Russia Ukraine တၢ်ဒုးန့ၣ်လီၤ. ဝံၤဝံၤဒီးကဲလၢ Middle East တၢ်ဒုးလီၤ. ဒီးခဲခဲနာ်က့လၢမုၢ်ထီၣ်တခီပၤနာ်က့ တရူးဒီး Taiwan မ့ၢ် North Korea စီၣ်ရံန့ၣ် က့ၤကိၢ်သွးထီၣ်ကဒီးဝဲဒၣ်ခဲန့ၣ်လီၤ. အဃိန့ၣ်ဒ်သိးပတဲန့ၣ် အက့ၤကွၢ်လိလီၤက့ၤအသးဟီၣ်မနုၤသ့ၣ်ဧါ ဒီးဆၢကတီၢ်ဘၣ်လၢယဆိကမိၣ်သးလၢ အကဘၣ်ဟဲက့ၤတရံးအီၣ်ဂီၤနၣ်ရံၣ်ယၣ်ရံၣ်န့ၣ်ဧါ ရ့ရ့ရ့အနံၣ်မ့ၢ်ပှဲၤလၢမ့ၢ်ဘၣ်က့ၤစးထီၣ်တၢ်ဒုးတဝီလၢအဝဲက့ၤစးထီၣ်ဒီး အဃိန့ၣ် မ့ၢ်ကဲထီၣ်ဖုဟီၣ်ခိၣ်တၢ်ဒုးသၢဘျီဘျီဒီး တၢ်ဒုးဟီၣ်ခိၣ်တၢ်ဒုးသၢဘျီဘျီဒ်န့ၣ် အပိစၢ်ဒုးကတမ့ၢ်ဒ်သိးတဘျီခံတဘျီဘၣ်. ဒီးခဲခဲအံၤဒီးမ့ၢ် technology အစိၤ ပှၤကဒုးလိာ်သးလၢ cyber ကလဲၤဒုးလိာ်ဒီးအသးတုၤလၢမူကပိာ်လိၤလၢန့ၣ် အဆၣ်အဆၢထီၣ်ဝဲဒၣ် ယူဒူၣ်အတရၢန့ၣ် မ့ၢ်အကလဲၤခးလီၤဒီးသးဖဲန့ၣ် အသ့ၣ်ညါလၢၤဘၣ်နီၤ ဒီးကခးလီၤဒီးသးလၢ nuclear သ့ၣ်ညါလၢၤဘၣ်. ဒီးတုၤလၢတၢ်ဒုးသၢဘျီဘျီမ့ၢ်ကဲထီၣ်ဝံၤလီၢ်ခံန့ၣ်မး မ့ၢ်ကအိၣ်ကဒီးလၢ happy ending ဧါ မ့ၢ်ကအိၣ်ကလဲၣ်သ့ၣ်ညါ ပကကွၢ်စးကွၢ်ဒီးနီၤ နာ်က့လၢနခါ ပတမူလၢၤဘၣ်ဒီးပလဲၤဖးယံာ်လံ ခဲခဲအံၤဖၢမုၢ်အီၤ ပတဲပၠးန့ၢ်လိာ်သးမးနီၤ အဝဲအံၤတဟါညါအံၤ ပတဲန့ၢ်လိာ်သးဘၣ်ဃးလၢ တၢ်ဂ့ၢ်တၢ်ကျိၤလၢယယါစံဝါတၢ်သံ အဝဲန့ၣ်န့ၣ် ဒီး drone ဖီၣ်ဝဲဒၣ် drone လဲၤဒိဝဲဒၣ်ယယါစံဝါအဂီၤတခါန့ၣ် မ့ၢ်ဝဲဒၣ်တၢ်ဆိကတၢၢ်တဘျီလၢ အဝဲသ့ၣ်ထံၣ်ဘၣ်ဝဲဒၣ်ယယါစံဝါလၢအမိၢ်လံၤမိၢ်ပှၢ် လၢတၢ်ဂီၤရှဲရှဲဖိလၢ drone ဒိဝဲဒၣ်အံၤန့ၣ်လီၤ. ဒီးလၢအကတၢၢ်န့ၣ် ယယါစံဝါအသံန့ၣ် သံပဲၣ်လဲၣ်လၢ် သံပဲၣ်လဲၣ်လၢ်လၢအဝဲဘံလၣ်မံၤဆူၣ်တၢးလီၤပှီၤန့ၣ် အဝဲသံ ဘီအခိၣ်သၣ်ဃံထူၣ်ဖျိဒီးဆူသွံၣ်ပူၤလီၤ ဘျီဒုဒီး အကိာ်ပူၤအီ ခိၣ်သၣ်ဃံဆူၣ်ဝါဝါ ကိာ်ပူၤအီလၢဘံလၣ်မံၤကဆူၣ်န့ၣ် ပှၤလဲၤဒိန့ၢ်အဂီၤ video မနုၤသ့ၣ်ဒီး ပှၤ share ဝဲဒၣ်လၢတၢ်ကစီၣ်အဂၤအိၣ်မးနီၤ ဘၣ်ဆၣ်န့ၣ်ဝဲအီၤဒီးပတ share ဘၣ် သုမ့ၢ်ပှၤလၢအကွၢ်ဒုးကထံၣ်ဝဲဒၣ်လံမးနီၤ အဃိသတးန့ၣ်ဒီး သံပှၤတဲဝဲဒၣ်သံသွၣ်ခိၣ်တအိၣ်ဘၣ်န့ၣ် တၢ်တခါလီၤနီၤ ပအၢပှၤသီ ပှၤအၢပှၤသီသံသွၣ်ခိၣ်တအိၣ်ဘၣ်န့ၣ် မ့ၢ်တၢ်တခါန့ၣ်လီၤ. အဃိသတးန့ၣ် သမူသကိးသ့ၣ် ပကတဲလိာ်သးပှၤစၢၤပှဲၤအံၤ ဒီးခဲကအု မ့ၢ်တမံၤဒံးဘၣ်တရၢန့ၣ် ယကဟဲတဲကဒီးဝဲဒၣ်ဘၣ်ဃးလၢ Ukraine ဒီး Russia အတၢ်ဒုးအဂ့ၢ်န့ၣ်လီၤ. ဘၣ်မနုၤဃိလၢယဟဲတဲခွဲးဖးန့ၣ်လဲၣ် ယဟဲတဲခွဲးဖးအီၤလဲၣ်န့ၣ် ခီဖျိသးလၢ Ukraine Russia ခဲခဲအံၤန့ၣ် တၢ်ဂ့ၢ်တၢ်ကျိၤအိၣ်ထီၣ်ဝဲဒၣ်လၢအရ့ဒိၣ်လၢပကတဲန့ၢ်လိာ်သးလၢ ပကြၢးသ့ၣ်ညါ ပကြၢးနၢ်ပၢၢ် ပကြၢးသ့ၣ်ညါထွဲအဃိသတးန့ၣ်ဒီး ယဟံးန့ၢ်တၢ်ဆၢကတီၢ်လီၤဆီတဘိလၢ ယကတဲအီၤမူးမူးနီၢ်နီၢ်ဒီးအ detail လီၤတံၢ်လီၤဆဲးလၢပကနၢ်ပၢၢ်ဝဲဒၣ်ခဲခဲအံၤ အဆ့အန့ၣ်တဂ့ၤဒိၣ်စ့ၢ်ကီးဘၣ်န့ၣ်လီၤ. တၢ်ဘျုးလီၤဟါလၢန့ၣ်လၢပကထံၣ်လိာ်သးနီၤ.